ကဲ, ဟါလၢအံၤကိးဂၤဒဲးနီၤ, အဝဲတဟါညါအံၤန့ၣ် ယထံၣ်လိာ်သးဒီးတံၢ်တဂၤ, အဝဲန့ၣ် ကတဲပျးပှၤကသံၣ်တခါယဲ, ကသံၣ်ဟီဒုးဘၣ်ဃးလၢတၢ်ကူးမး, နာ်က့ဟီဒုးတမ့ၢ်လၢထံဘံတၢ်ဆါဒ်န့ၣ်တမ့ၢ်ဘၣ်နီၤ, တၢ်ကူးမုၢ်ဆ့ၣ်မုၢ်အီၤလီၤ. နာ်က့ဘၣ်လိာ်မး အဝဲ အနီၢ်ကစၢ်ဒၣ်ဝဲတဲယၤလၢ အဝဲအီၣ်ဘၣ်လိာ်, ဒီးဟ့ၣ်အီၣ်ဘၣ်ပှၤတဂၤယဲ, ဘၣ်မတၤလၢအဝဲဘၣ်လဲၤအီၣ်ဂၤလၢတၢ်ခါအံၤလဲၣ် ကသံၣ်တခါအံၤလဲၣ်န့ၣ်, ခီပညီဖဲအဘၣ်အခါန့ၣ် အကသံၣ်တအိၣ်ဘူးအတံၢ်အီၤနီတခါဘၣ်ယဲန့ၣ်မး, ဝံၤဘျီဒုး အဝဲကစၢ်ဆိကမိၣ်ထီၣ်ဒီးကစၢ်စးပၠးန့ၢ်ဝဲဒ်န့ၣ်ဒီးတၢ်ဘၣ်လိာ်ဒီး, အဃိန့ၣ် နမ့ၢ်အဲၣ်ဒိးသ့ၣ်ညါလီၤတံၢ်အီၤဒုးဒီး ပကစးပၠးဂ့ၤလၢအကစၢ်လီၤန့ၣ်ကနၣ်ပၠးဘၣ်နီၤ. ကဲ, နၤလၢအံၤနီၤတံၢ်နီၤ, အဝဲ နတဲပၠးအဝၤဖဲမုၢ်ကိၣ် နတဲကသံၣ်တၢ်ကူးတခါန့ၣ် ဘၣ်အီ ဒီးဘၣ်အီမတၤဒ်လဲၣ်. ကသံၣ်တၢ်ကူးန့ၣ် ယအီဝဲ စံးဖိခွ့လၢ်, စံးဖိခွ့လၢ်, စံးဖိခွ့လၢ်န့ၣ် ယသံဃၢၤန့ၢ်ဝံၤ ယနုာ်န့ၢ်အလၢ်အထံန့ၣ်, ထံန့ၣ်ပ့ၤလီၤ ပ့ၤလီၤ ပ့ၤလီၤ ထံလဲလဲန့ၣ်, ပှၤနီၣ်တၢစတံစိၤန့ၣ် နီၣ်ခံတၢန့ၣ်, နီၣ်တၢဖိ, ပှၤအီကသံၣ်နီၣ်တၢန့ၣ်ဧါ, နီၣ်တၢ မိၢ်ဂ့ၤတိၢ် နီၣ်တၢ မ့ၢ်မ့ၢ်မ့ၢ်, အဝဲန့ၣ်ကပှဲၤ ဒံးဒုးန့ၢ်အထံယဲန့ၣ်, အထံလဲလဲန့ၣ်, တယီဃုာ်ဒီးထံဘၣ်, အိၣ်နီၣ်တၢခံဘ့ၣ်, မ့ၢ်, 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 အီဘၣ်လိာ်နီၤ, အဝဲနကနီၣ်ကစၢ်ဒၣ်ဝဲအီဘၣ်လၢနကစၢ်လီၤန့ၣ်, အဝဲမ့ၢ်ယၤန့ၣ်, မ့ၢ်ယၤန့ၣ်တံဒါန့ၣ် နလဲၤဒုးအီအခါဘၣ်လီၤ, အကူးယၤန့ၣ် အကူး, အကူးဖးအါယံၤဧါ, မ့ၢ်တၢ်ချံဒိၣ်လီၤဝဲကူး တကၠိတကၠိကူးယၤန့ၣ်, တကၠိတကၠိကူး, ခီပညီမ့ၢ်တအီကသံၣ်နီတမံၤဘၣ်ဒီးကူး, ဆါထီၣ်, ကူးကူး, မ့ၢ်တန့ၢ်ကသံၣ်နီတမံၤဘၣ်ဒီးကူးဝဲနးထီၣ်နးထီၣ်ယၤနီၤ, မ့ၢ်မ့ၢ်မ့ၢ်, နနီၢ်ကစၢ်ဒၣ်ဝဲအီဘၣ်ကသံၣ်ဝဲအံၤဒီး, အဃိန့ၣ် နအီန့ၣ် နအီပှဲၤခွးလီၤ, နအီတဘျီဘျီန့ၣ် နတၢ်ကူးန့ၣ်လီၤဆှၣ်လီၤနီၤ, လီၤမၢ်လီၤလီၤ, အဝဲလီၢ်ခံအီၤဒီး, တဘျီခံဘျီမး မ့မ့ၢ်နကစၢ်အီၤဒီးတဘျီန့ၣ်လီၤမၢ်လီၤနီၤ, အဝဲမ့မ့ၢ်တံဒါအီၤဒီး, နဟ့ၣ်ဒုးအီကဒါက့ၤအီၤ, ဘၣ်မတၤလၢနဟ့ၣ်ဒုးအီကဒါအီၤလဲၣ်, နသ့ၣ်ညါလၢနအီဘၣ်လိာ်, မ့ၢ်မ့ၢ် နသ့ၣ်ညါလၢနအီဘၣ်လိာ်အဃိန့ၣ် နဟ့ၣ်ဒုးအီကဒါက့ၤအီၤဒီး, အဝဲအီက့ၤဝဲန့ၣ် အီဝဲတဘျီဒုးတလီၤမၢ်တဝၢ်ယဘၣ်နီၤ, လီၤလီၤကၢ်လီၤ, အီဂၤတဘျီဧါ ဘျီဒုးလီၤမၢ်လီၤနီၤ, ဆ့ဖိကွ့, ဆ့ဖိကွ့လၢ်တခါလီၤ, အဝဲမၤဒီးအံသၣ်ယဲဧါ, မ့ၢ်မ့ၢ် ဒီးဖိသၣ်အီၤဒီး မ့မ့ၢ်ဖိသၣ်န့ၣ် နီၢ်ကီၢ်ဒီးဒုးအီ မ့ၢ်ဒုးအီန့ၣ် ဒုးအီသ့ယဆိကမိၣ်န့ၣ်မး, မ့ၢ်ဒုးအီဒီး နဘၣ်ကွၢ်လၢအသးနံၣ်ဖီခိၣ်မး, နီၢ်ဆံးဒီး နဘၣ်ဒုးအီမ့ၢ်စှၤဝဲက့န့ၣ်, လၢပတဲတၢ်လီၤမးနီၤ, မ့ၢ်, အဃိန့ၣ်, ထံမ့ၢ်ကၢ်ဟီဒ်န့ၣ်, အဝဲ နပမ့ၢ် ပှၤကိးနမံၤယလဲၣ် တဲပျးပှၤကသ့ဧါ, မ့မ့ၢ်မံၤယလဲၣ်, လၢ်လဲ, လၢ်လဲလၢ အိၣ်ဒူသဝီခီမး, ကီၢ်ညဲ, ကီၢ်ကရ့ၣ်မ့ၢ်ပဲကဲ, သုးက့ဃုဧါ သုးက့နွံဧါ, သုးက့နွံနီၤ ကီၢ်ကရ့ၣ်မ့ၢ်ပဲ, အဝဲကဲလၢမတၤဒုးကီၢ်ဆၣ်လဲၣ်. တနံဆါကီၢ်ဆၣ်နီၤ, ဖါတံၢ်အဝဲအိၣ်ဝဲဒၣ်လၢတနံဆါကီၢ်ဆၣ်, လၢကီၢ်ကရ့ၣ် တဲ သဝီမံၤယဲလဲၣ်, အဝဲသဝီမံၤလၢ ကီၢ်ညဲနီၤ, အိၣ်လၢကီၢ်ညဲဘျီန့ၣ် အိၣ်လၢတနံဆါကီၢ်ဆၣ်နီၤ, အဝဲဒုး ဖးအကီၢ်ရ့ၣ်မးနီၤ, အဝဲ တဲပျးဝဲကသံၣ်တခါဘၣ်လၢတၢ်ကူးနီၤ, အဃိန့ၣ် ပှၤလၢမ့ၢ်ကူး တၢ်မ့ၢ်ချံမ့ၢ်ဒိၣ်ဒီးမ့ၢ်ကူး မ့ၢ်ဘၣ်တၢ်ခုၣ်ဒီးမ့ၢ်ကူးန့ၣ် အဝဲတဲပျးဝဲကသံၣ်ခါညီညီလီၤနီၤ, နမ့ၢ်အီမ့ၢ်ဘၣ်သးအီအီသ့ ဆံဖိကွ့လၢ်လီၤနီၤ, အဃိန့ၣ် တၢ်ဘျုးလီၤနီၤတံၢ်နီၤ, တၢ်ဘျုးတၢ်ဘျုး.